ဂီၤလၢအဂ့ၤ ဒီပုၢ်ဒီဝဲၢ်ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံနီၢ်ဂၤဒဲးနီၤ, တနံၤညါအံၤ ဟံးန့ၢ်တၢ်ကစီၣ်တခါလၢ Daily News, Daily News ယိၤအတၢ်ကစီၣ် online နီၤ, ကွဲးလီၤဝဲဒၣ်လၢလါထီၣ် 15 သီ 2019 လံ. တၢ်ကစီၣ်ခိၣ်တီန့ၣ် ကွဲးဝဲဒၣ် စံၣ်ညီၣ်သံပှၤခးသံ Muslim အပီၢ်ရီလၢကီၢ်ပယီၤပူၤ. တၢ်ကစီၣ်တခါ ယနာ်လၢပှၤလၢအမ့ၢ်ကွၢ်တၢ်ကစီၣ်ထီဘိန့ၣ် ကနီၣ်ဘၣ်ဝဲဒၣ်ဒံး ဘၣ်ဃးဒီးပှၤခးသံ Muslim အပီၢ်ရီလၢကီၢ်ပယီၤပူၤတဂၤအံၤအကစီၣ်, အဝဲဒၣ်ကွဲးဝဲဒၣ်ဒ်အံၤ Reuters ဒီး AFP ပာ်ဖျါထီၣ်ဝဲဒၣ်ဖဲဝ့ၢ်တကူၣ် ကီၢ်ပယီၤအပူၤ ဖဲလါထီၣ် 15 သီ 2019 စံးဝဲဒၣ် ကိးနံၤအသးအိၣ် 63 နံၣ် ဘၣ်တၢ်ခးသံအီၤ, သံတထံၣ်ဃီဖဲအစီၤအလံၤနီၢ်ဆံး ဖဲကဘီယူၤပျီ, ဖဲဝ့ၢ်တကူၣ်ကဘီယူၤပျီ, ဖဲအအိၣ်ခိးကါလၢကက့ၤဆူအဟံၣ်, တၢ်ဆၢကတီၢ်ဖဲန့ၣ်ခါန့ၣ် လါ January 2017, တကးဒံးဘၣ် တဲဝဲဒၣ်ပှၤလၢအခးသံကိးနံၤတဂၤအံၤန့ၣ် အဝဲဒၣ်ခးသံစ့ၢ်ကီး taxi တဂၤ, ခီဖျိလၢ taxi တဂၤအံၤန့ၣ် တြီအကျဲလၢအကစံၣ်အဆၢကတီၢ်ခါ, ဘၣ်ဆၣ်သနာ်က့ taxi လၢအဂၤသ့ၣ်တဖၣ်န့ၣ် ဖီၣ်ပှၤခးသံကိးနံၤတဂၤအံၤန့ၣ် ချုးဝဲဒၣ် ဖဲကဘီယူၤပျီအဆၢကတီၢ်ဖဲန့ၣ်ခါန့ၣ်လီၤ. ကွဲးကဒီးဆူမဲာ်ညါဒံး ပှၤခးသံကိးနံၤ အမံၤမ့ၢ်ဝဲဒၣ်လၢ ကံလ့, ကံလ့စံးဝဲဒၣ်လၢ အောင်ဝင်းဇော်, အောင်ဝင်းဇော် အဝဲအံၤန့ၣ် တၢ်လၢ အောင်ဝင်းဇော် တဂၤန့ၣ် မ့ၢ်ဝဲဒၣ်အပူၤကွံာ်န့ၣ် မ့ၢ်ဝဲဒၣ်ပယီၤအသုးခိၣ်, တဲဝဲဒၣ်ကံလ့န့ၣ် တဲဝဲဒၣ်လၢ အောင်ဝင်းဇော် န့ၣ်လီၤ မ့ၢ်ပှၤလၢအငါသး, မ့ၢ်ပှၤလၢအငါသးလၢကဘၣ်လဲၤခးသံကွံာ် ကိးနံၤအံၤန့ၣ်လီၤ. ဒီးတဲဝဲဒၣ် အဃိန့ၣ် ကံလ့ဒီး အောင်ဝင်းဇော် န့ၣ် ဖဲန့ၣ်ခါန့ၣ် ဘၣ်တၢ်တၢၣ်အီၤဃုာ်ဒီးပှၤအဂၤခံဂၤ, ခံဂၤလံနီၤ, ကံလ့တဂၤ, အောင်ဝင်းဇော် တဂၤ, ဒီးဘၣ်တၢ်တၢၣ်ဃုာ်ဒီးပှၤအဂၤခံဂၤ လၢအမံၤမ့ၢ်ဝဲဒၣ် စ့ယၤဖၠိ တဂၤ, သၢဂၤလံနီၤ, ဒီး အောင်ဝင်းသူ လွံၢ်ဂၤလံ. အဝဲဒၣ် စ့ယၤဖၠိ ဒီး အောင်ဝင်းသူ ပှၤခံဂၤအံၤန့ၣ် မ့ၢ်ပှၤမၤစၢၤတၢ်လၢအယံၤန့ၣ်လီၤ. ယိၤသူတၢ်ကတိၤတဲဝဲဒၣ်လၢ เป็นผู้สมรู้ร่วมคิด အခီပညီန့ၣ် တလဲၤခးသံတၢ်လၢအကစၢ်ဘၣ်, ဘၣ်ဆၣ်သနာ်က့ ဘၣ်တဘၣ်ကမ့ၢ်ဘၣ်ဖုးပှၤနီၣ်ကါဧါ, ဘၣ်တဘၣ်ကမ့ၢ်ဘၣ်ဖုးပှၤဟးဃုန့ၢ် အဝဲဒၣ် ပှၤခးသံတၢ်တဂၤအံၤန့ၣ် အကျိဧါ, ဘၣ်တဘၣ်ကမ့ၢ်ဘၣ်ဖုးတခါခါ, အဃိသတးဒီးန့ၣ် တဲဝဲဒၣ်လၢဘၣ်တၢ်စံၣ်ညီၣ်ဃုာ်အီၤ, ခီဖျိလၢအဝဲဒၣ်ပှၤခံဂၤန့ၣ် မ့ၢ်ပှၤမၤစၢၤတၢ်လၢအယံၤန့ၣ်လီၤ. စံၣ်ညီၣ်ကွီၢ်စံၣ်ညီၣ်ဝဲဒၣ်လၢ မၢမၤသံကွံာ် ကံလ့ ဒီး အောင်ဝင်းဇော် ပှၤခံဂၤအံၤန့ၣ် မၢမၤသံကွံာ်, မၤသံကွံာ်ဒ်လဲၣ်န့ၣ် တၢ်ကစီၣ်ကွဲးဝဲဒၣ်လၢမၢစၢၣ်သံလီၤကွံာ်အကိာ်န့ၣ်လီၤ. စၢၣ်သံလီၤကွံာ်အကိာ် ဘျးလီၤကွံာ်အကိာ်န့ၣ်လီၤ. မ့မ့ၢ်လၢ စ့ယၤဖၠိ တဂၤအံၤန့ၣ် ဘၣ်လီၤလၢကုၢ်ပူၤ 5 နံၣ်, ဒီး အောင်ဝင်းသူ န့ၣ် ဘၣ်လီၤလၢကုၢ်ပူၤ 3 နံၣ်, 5 နံၣ်တဂၤဒီး 3 နံၣ်တဂၤ, ဃုာ်ဒီးပှၤခံဂၤအံၤန့ၣ် ဘၣ်တၢ်မၢနာ်အီၣ်အီၤဖဲအအိၣ်လၢကုၢ်ပူၤအဆၢကတီၢ်ခါန့ၣ်လီၤ. ကဘၣ်တၢ်မၢနာ်အီၣ်အီၤန့ၣ်လီၤ တဲဝဲ. ကိးနံၤ တဲဝဲဒၣ် ပှၤတဂၤအံၤန့ၣ် မ့ၢ်ပှၤလၢအဟ့ၣ်ကူၣ် NLD ဘၣ်ဃးဒီးတၢ်သိၣ်တၢ်သီ ဖဲစူၣ်ကံၤကဲပဒိၣ်အဆၢကတီၢ်ခါ, အခီပညီ ဖဲန့ၣ်ခါန့ၣ် စူၣ်ကံၤကဲထီၣ်ပဒိၣ်ဘၣ်ယၤတယံာ်တမီၢ်ဒံးဘၣ်နီၤ. အဃိသတးဒီး အဝဲဒၣ်အိၣ်ဝဲဒၣ်ပှၤဟ့ၣ်ကူၣ်တၢ်လၢအမ့ၢ်ဝဲဒၣ်ကိးနံၤတဂၤအံၤန့ၣ် ဒီးမ့ၢ်ဝဲဒၣ်ပှၤ Muslim ဖိန့ၣ်လီၤ. ဒီးတဲဝဲဒၣ်ဆၢကတီၢ်ဖဲန့ၣ်ခါန့ၣ် အိၣ်စ့ၢ်ကီးဒီးတၢ်တိာ်ကျဲၤလၢကဘှီဘၣ်က့ၤဝဲဒၣ်ကီၢ်ပယီၤအလံာ်ပၢပြးတၢ်သိၣ်တၢ်သီတဘ့ၣ်အံၤ, ပှၤလၢကဘှီဘၣ်တၢ်အကျါန့ၣ် ပၣ်ဃုာ်စ့ၢ်ကီးဒီးကိးနံၤန့ၣ်လီၤ. ဘၣ်ဆၣ်သနာ်က့ဒီး မ့ၢ်တၢ်လၢအလီၤသးအုးလၢ ကိးနံၤတဘှီဘၣ်လံာ်တၢ်သိၣ်တၢ်သီဒံးဘၣ်, ဘၣ်ဆၣ်သနာ်က့ဒီး ဘၣ်တၢ်ခးသံဆိကွံာ်အီၤန့ၣ်လီၤ. အဃိသတးဒီးန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တဲဝဲဒၣ်ပှၤစံးသကိးဝဲဒၣ်လၢ စံၣ်ညီၣ်ကွီၢ်သနာ်က့ ဃုသ့ၣ်ညါဝဲဒၣ်တၢ်တဘၣ်လီၤတံၢ်လီၤဆဲးစ့ၢ်ကီးဘၣ်. မ့ၢ်မတၤတဂၤလဲၣ် လၢအဟ့ၣ်လီၤတၢ်ကလုၢ် လၢဘၣ်မၤသံကွံာ်ကိးနံၤတဂၤအံၤန့ၣ်လဲၣ်. မ့ၢ်မတၤတဂၤလဲၣ်. အခီပညီန့ၣ် ယဆိကမိၣ်သးဒ်တမ့ၢ် အောင်ဝင်းဇော် ဘၣ်. တၢ်လၢ အောင်ဝင်းဇော် န့ၣ် ဘၣ်ဒီးကဒိးန့ၢ်ဘၣ်တၢ်ကလုၢ်တပတီၢ်ဒီး မ့ၢ်ဘျီန့ၣ် ခီဖျိလၢ အောင်ဝင်းဇော် ဒိးန့ၢ်ဘၣ်တၢ်ကလုၢ်တပတီၢ်ဘျီန့ၣ် လဲၤငါဝဲဒၣ်ကံလံ ဒ်သိးဒီးကံလံန့ၣ် ကလဲၤခးသံကွံာ်ဝဲဒၣ်ကိးနံၤန့ၣ်လီၤ. အဃိသတးဒီးန့ၣ် ပှၤလၢအမၢလီၤတၢ်အနီၢ်ကီၢ်အကစၢ်တဂၤန့ၣ် မ့ၢ်မတၤတဂၤလဲၣ်. စံၣ်ညီၣ်ကွီၢ်သနာ်က့ တဲဝဲဒၣ် ဃုသ့ၣ်ညါဝဲဒၣ်တဘၣ်ဘၣ်န့ၣ်လီၤ. ဃုသ့ၣ်ညါဝဲဒၣ်ဘၣ်ဧါ, တဘၣ်ဘၣ်ခီဧါ, ပတသ့ၣ်ညါဘၣ်. မ့တမ့ၢ်ဘၣ်ခီန့ၣ်မ့ၢ် တိၤဝဲဒၣ်လၢတၢ်လၢအခိၣ်ဒိၣ်အဃိ ဃုသ့ၣ်ညါဝဲဒၣ်တဘူၣ်လၢၤဘၣ်ခီဧါ, မ့တမ့ၢ်ဘၣ်ခီန့ၣ် သ့ၣ်ညါဝဲဒၣ်လံ တဲဖျါဝဲဒၣ်တဘူၣ်ဘၣ်ခီဧါ. အဝဲန့ၣ် ပှၤအိၣ်လၢတၢ်ဖီလာ်န့ၣ် အါဒၣ်တၢ်တက့ၢ်လၢ ယိၤတဲဝဲဒၣ် แพะรับบาป မၤသးဒ်သိးဒီးကဘၣ်ကဲဝဲဒၣ်သိ ကဘၣ်ကဲဝဲဒၣ်မဲာ်တဲးလဲး ကဘၣ်ကဲဝဲဒၣ်ထိၣ်လွံၢ် လၢကဘၣ်တၢ်လုၢ်ထီၣ်ကွံာ်အီၤန့ၣ်လီၤ. မ့မ့ၢ်ပှၤလၢအမၢလီၤတၢ်လၢအနီၢ်ကီၢ်ကၢ်လၢအဒိၣ်ကတၢၢ်တဂၤန့ၣ် တၢ်တထီၣ်ဘူးအီၤဘၣ်. အဝဲန့ၣ် မ့ၢ်ဝဲဒၣ် ကိးနံၤ အကစီၣ်လၢဘၣ်တၢ်ခးသံအီၤ ဖဲန့ၣ်အဆၢကတီၢ်ခါ ဒီးခဲခါအံၤန့ၣ် တၢ်စံၣ်ညီၣ်ပၢၢ်ထီၣ်ဝဲဒၣ်လံန့ၣ်လီၤ. တဂီၤညါအံၤ ဒုးသ့ၣ်ညါ ဖးဖျါ ဒီပုၢ်ဒီဝဲၢ် ဒ်သိးဒီးဒီပုၢ်ဒီဝဲၢ်သ့ၣ်တဖၣ်ကသ့ၣ်ညါဘၣ်ဝဲဒၣ် လၢယိၤအတၢ်ကစီၣ် Daily News ပာ်ဖျါဝဲဒၣ်ဘၣ်ဃးဒီးတၢ်ဂ့ၢ်သ့ၣ်တဖၣ်အံၤ ဒ်အံၤန့ၣ်လီၤ. တၢ်ဘျုးလီၤ.